ဖးဒိကနၣ်လံာ်စီဆှံလွံၢ်တီၤ လံတၢ်ကစီၣ်ကဟဲဝဲအသိး, အခီၣ်ထံးတတီၤဖျါဖဲ 1ကရံၣ်သူး အဆၢဒိၣ် 13 အဆၢဖိ 7, 1ကရံၣ်သူး အဆၢဒိၣ် 13 အဆၢဖိ 7, ဒိတၢ်ခဲလၢာ်, နာ်တၢ်ခဲလၢာ်, မုၢ်လၢ်တၢ်ခဲလၢာ်, ဝံသးစူၤတၢ်ခဲလၢာ်လီၤ. ခံတီၤတတီၤဖျါဖဲ ယဲၢ်မိၤၡ့ အဆၢဒိၣ် 6 အဆၢဖိ 6 တုၤလၢ 7, ယဲၢ်မိၤၡ့ အဆၢဒိၣ် 6 အဆၢဖိ 6 တုၤလၢ 7. နီၢ်တၢ်ကတိၤတဖၣ်န့ၣ်လၢ ယမၤလိာ်နၤလၢမုၢ်မဆါတနံၤအံၤ မၤအိၣ်လၢနသးကံၢ်ပူၤန့ၣ်လီၤ. ဒီးနမၤသိးက့ၤသီက့ၤနဖိနလံၤလၢအီၤ, ဒီးတုၤနဆ့ၣ်နီၤလၢနဟံၣ်ပူၤ, ဒီးတုၤနပိာ်ကျဲ, ဒီးတုၤနမံလီၤ, ဒီးတုၤနဂဲၤဆၢထၢၣ်ဒီး နဘၣ်ကတိၤတၢ်လၢအဂ့ၢ်အကျိၤလီၤ. သၢတီၤတတီၤဖျါဖဲ 1ယိၤဟၣ် အဆၢဒိၣ် 1 အဆၢဖိ 4, 1ယိၤဟၣ် အဆၢဒိၣ် 1 အဆၢဖိ 4. ယတၢ်သးခုဒိၣ်န့ၣ် ယနၢ်ဟူလၢယဖိတဖၣ်လဲၤတၢ်လၢတၢ်မ့ၢ်တၢ်တီအပူၤန့ၣ် တအိၣ်ဘၣ်နီတမံၤဘၣ်. အကတၢၢ်တတီၤဖျါဖဲ 2မိၤၡ့ အဆၢဒိၣ် 12 အဆၢဖိ 14 ကး, 2မိၤၡ့ အဆၢဒိၣ် 12 အဆၢဖိ 14 ကး, ဒီးတၢ်လၢမုၢ်နံၤအံၤ ကကဲထီၣ်တၢ်သ့ၣ်နီၣ်ထီၣ်က့ၤ တၢ်လၢသုဂီၢ်, ဒီးသုဘၣ်ဒိၣ်န့ၢ်အီၤလၢတၢ်မၤဘူၣ်ယွၤလီၤစိၤလီၤဃာ်လီၤ. တၢ်ဘျုး န့ၣ်လီၤ. ပဟ့ၣ်လီၤတၢ်ကစီၣ်တီၢ်လၢပသရၣ်အစုပူၤန့ၣ်လီၤ. စံးဘျုးဘၣ်ကစၢ်ယွၤအဘျုးအဖှိၣ်လၢဟ့ၣ်ကဒီးပှၤတၢ်ခွဲးတၢ်ယာ် လီၤဆီဒၣ်တၢ်ဒ်မုၢ်မုၢ်နံၤအသိး, ပသုးအီၤဘၣ်ပဝဲမုၢ်မုၢ်နံၤဒီးပစံးဘျုးကစၢ်ယွၤလီၤ. အဂ့ၢ်ဒ်လဲၣ် ပဝဲကိးဂၤဒဲး ပမ့ၢ်ဖိကိးဂၤဒဲး, ပအိၣ်ဒီးပမိၢ်ကိးဂၤဒဲးအဃိဒီး ဒ်ဖိအသိးန့ၣ် ပအကါဒိၣ်လၢပကသ့ၣ်နီၣ်စံးဘျုးက့ၤပမိၢ်သ့ၣ်တဖၣ်, ဒီးလီၤဆီဒၣ်တၢ်တနံၤညါအံၤ ဒ်တၢ်ဘၣ်တၢ်ပာ်ပနီၣ်ဒ်မုၢ်မုၢ်နံၤအသိး ဖဲပအိၣ်လီၢ် ပကစံးဘျုးသကိးပမိၢ်, ပကသ့ၣ်နီၣ်ထီၣ်က့ၤအတၢ်မၤဂ့ၤမၤဘျုး ဒီးတၢ်ရ့လိာ်ဘၣ်ထွဲသးဒီးပှၤ, ဒီးပကအိၣ်မူဒီးကဲထီၣ်က့ၤတၢ်သးခုလၢအဂီၢ်န့ၣ်လီၤ. ဒီးတနံၤညါအံၤ တၢ်လၢပကဆိကမိၣ်သကိးမ့ၢ်ဒၣ် တၢ်သ့ၣ်နီၣ်ထီၣ်က့ၤပမိၢ်သ့ၣ်တဖၣ်အတၢ်ဂ့ၤတၢ်ဝါ, တၢ်ဘျုးတၢ်ဖှိၣ်, အတၢ်မၤဘျုးမၤဖှိၣ်ပှၤ, ဒီးပတၢ်ရ့လိာ်ဘၣ်ထွဲလိာ်သကိးပသးဒီးပမိၢ်, ဒီးတကးဒံးဘၣ် ဒ်ပမ့ၢ်မိၢ်သ့ၣ်တဖၣ်အဖိအသိး ပမိၢ်သ့ၣ်တဖၣ်ဆၢမုၢ်လၢ်တၢ်လၢပှၤမနုၤလဲၣ်န့ၣ် ပကဆိကမိၣ်က့ၤဒီး ပကပာ်လီၤပသးလၢပကမၤမုာ်ကဒီးပမိၢ်ပသး, ဒ်သိးခါဆူညါပကမ့ၢ်က့ၤဖိသ့ၣ်တဖၣ်လၢကဲထီၣ်တၢ်သးခုလၢပမိၢ်သ့ၣ်တဖၣ်အဂီၢ်န့ၣ်လီၤ. ဒီးပစံးဘျုးဘၣ်မိၢ်ကိးဂၤဒဲး တမ့ၢ်ထဲလၢမိၢ်လၢသွံၣ်လၢထံဘၣ်, ပစံးဘျုးဘၣ်စ့ၢ်ကီးပမိၢ်သ့ၣ်တဖၣ်လၢသိၣ်လိနဲၣ်ယုာ်ပှၤလၢထူကလုာ်ယွၤကထါ, ဒီးမ့ၢ်တ့ၢ်ပမိၢ်သ့ၣ်တဖၣ်လၢသူၣ်ဂ့ၢ်သးကျိၤ ပစံးဘျုးဘၣ်အဝဲသ့ၣ်ကိးဂၤဒဲး. ဒ်န့ၣ်အသိး ပစံးဘျုးဘၣ်စ့ၢ်ကီးပမိၢ်လၢတဆံးစၢ်လီၤပှၤလၢသွံၣ်လၢထံဘၣ်သနာ်က့ဒီး လုၢ်ဒိၣ်ထီၣ်ပှၤ ဒ်ပမ့ၢ်တၢ်အသိး ဒီးပကဲထီၣ်ဘၣ်ဒ်ပှၤတဂၤအသိး ပစံးဘျုးဘၣ်စ့ၢ်ကီးအဝဲသ့ၣ်ကိးဂၤဒဲး. ဒီးပစံးဘျုးစ့ၢ်ကီး မိၢ်သူၣ်က့သးပှၢ် မိၢ်သူၣ်စၢ်သးဘီၣ်ကိးဂၤဒဲး လၢအမ့ၢ်မိၢ်သ့ၣ်တဖၣ်အဃိန့ၣ်လီၤ. ဒီးတဘျီဃီန့ၣ် ပတနံၤညါအံၤခီဖျိပဆိကမိၣ်သကိးမိၢ်တၢ်ဂ့ၤတၢ်ဝါအဃိဒီး ဆၢမုၢ်လၢ်စ့ၢ်ကီးလၢ ပမိၢ်သးစၢ်လၢအကကဲထီၣ်မိၢ်သ့ၣ်တဖၣ်စ့ၢ်ကီး ကအိၣ်ကတဲာ်ကတီၤအသး ဒ်ကမ့ၢ်မိၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢအဖိအဂီၢ်န့ၣ်လီၤ. ပစံးဘျုးကစၢ်ယွၤလီၤ. ဒီးတနံၤညါအံၤ လီၤဆီဒၣ်တၢ်လၢတၢ်ဂ့ၢ်တဘျီအံၤ တနံၤညါအံၤအဂီၢ်ဘၣ်နီၤ, အနီၢ်ကီၢ်န့ၣ် လၢအပူၤကွံာ်ခံနွံန့ၣ် ကျဲးစၢးကရၢ အဝဲသ့ၣ်မၤတၢ်အိၣ်ဖှိၣ်ဒီး ယဲဒုးယအိၣ်ဖှိၣ်တချုးဘၣ်အဃိဒီး အဝဲသ့ၣ်ပာ်မူပာ်ဒါယၤလၢယကဟ့ၣ်တၢ်ဆၢကတီၢ်လၢမုၢ်တဂီၤအံၤ, ဒီးဖဲန့ၣ်အခါယဆိကမိၣ်ဒၣ် အီ ကျဲးစၢးကရၢတၢ်ဘါစၢၤဒီး ပဝဲပှၤသးစၢ်သ့ၣ်တဖၣ် ပကဟ့ၣ်ခီဟ့ၣ်နီၤဒီး ပကဟ့ၣ်ပလီၢ်လီၤသကိးပသး, ပကဟ့ၣ်ဘါလိာ်သကိးပသး, ဒီးဖဲအပူၤကွံာ်နွံ ယသ့ၣ်ညါဘၣ်လီၤတံၢ်အီၤန့ၣ် လၢမုၢ်ထူၣ်တၢ်ဘၣ်ဟးဒုက္ခလီၤ. ဖဲန့ၣ် ယဘၣ်ဆိကမိၣ်က့ၤ တၢ်ကစီၣ်ဆူမဲာ်ညါတမံၤဘၣ်နီၤ, အဂ့ၢ်ဒ်လဲၣ်န့ၣ် ပ audience ဘၣ်ဃးလၢ ခီဖျိပ audience တလီၤဂာ်ဘၣ်အဃိဒီး ပတၢ်ကစီၣ်သ့ၣ်တဖၣ် ကြၢးမ့ၢ်ဝဲတၢ်ကစီၣ်လၢအကကဲထီၣ်တၢ်ဆိၣ်ဂ့ၤလၢပှၤလၢအနၢ်ဟူတၢ်သ့ၣ်တဖၣ်အဂီၢ်အဃိဒီး ယဘၣ်ဆိကမိၣ်ကဒါက့ၤ, ဒီးကစၢ်ယွၤအဘျုးအဖှိၣ်အဃိဒီး ကစၢ်ဟ့ၣ်ယၤတၢ်ကစီၣ်သ့ၣ်တဖၣ် ဒီးတနံၤညါအံၤ ပကမၤလိသကိးန့ၣ်လီၤ. ဒီးတနံၤညါအံၤ တၢ်ကစီၣ်လၢပကဆိကမိၣ်သကိး အဒိၣ်ကတၢၢ် အခိၣ်သ့ၣ်မ့ၢ်ဝဲ တၢ်စံးဘျုးဒီးမၤလၤကပီၤက့ၤမိၢ်လၢအတၢ်ဟ့ၣ်ခီပှၤပတၢ်န့ၢ်သါ legacy လၢပတၢ်အိၣ်မူပူၤ ပမ့ၢ်ပှၤလၢအစိာ်ခီပမိၢ်သ့ၣ်တဖၣ် အတၢ်မ့ၢ်တၢ် ဒ်တၢ်န့ၢ်သါအသိး, ပအိၣ်ဒီးပမူပဒါအဃိသတးဒီး တနံၤညါအံၤ ပကဆိကမိၣ်ကဒါက့ၤ ပမိၢ်အတၢ်ဂ့ၤတၢ်ဝါ, ပမိၢ်အတၢ်မ့ၢ်တၢ်လၢပဂီၢ်, ပမိၢ်အတၢ်ဆၢဂ့ၤဆၢဝါ, ပမိၢ်အတၢ်မုၢ်လၢ်တိာ်ပာ်, ဒီးတဘျီဃီန့ၣ် မ်အသုတမ့ၢ်ထဲလၢမုၢ်တနံၤအံၤတဂ့ၤမး, တနံၤညါအံၤဒ်အဘၣ်တၢ်ပာ်ပနီၣ်ဒ်မိၢ်အမုၢ်နံၤအသိးန့ၣ်, မ်ပတၢ်စံးဘျုးဆၢက့ၤမိၢ် ပတၢ်မၤလၤကပီၤက့ၤမိၢ်ဒီး ပမၤတၢ်မၤမုာ်မိၢ်အသးန့ၣ် မ်အသုတမ့ၢ်ထဲလၢမုၢ်တနံၤအံၤတဂ့ၤ. မ့မ့ၢ်တခီန့ၣ် ပဆၢမုၢ်လၢ်လၢတနံၤညါအံၤကမ့ၢ်မုၢ်နံၤလၢ အဒုးသီထီၣ်က့ၤပတၢ်အၢၣ်လီၤ ပတၢ်ဆိၣ်တၢ်ဒီးပမိၢ်သ့ၣ်တဖၣ် လၢပကမၤမုာ်အသး ဒီးပကမၤလၢထီၣ်ပှဲၤထီၣ်အတၢ်တိာ်အဂီၢ်န့ၣ်လီၤ. ဒီးပမ့ၢ်စံးဒီး honouring a mother's legacy တၢ်ခိၣ်တီဖိအဲၣ်ဒိးပာ်ဖျါဒ်န့ၣ်လီၤ. ပမ့ၢ်ကွၢ်လၢဟီၣ်ခိၣ်ချၢအံၤန့ၣ် ဒ်ပှၤဟီၣ်ခိၣ်ဖိအသိး ပဝဲကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ် အလၢအပှဲၤလီၤ လၢပကဃုထၢတၢ်, ပတၢ်ဃုထၢကစၢ်ဟ့ၣ်ပှၤ လွတ်လပ်ခွင့် ရွေးချယ်ပိုင်ခွင့်, ဘၣ်ဆၣ်န့ၣ် ပအိၣ်စ့ၢ်ကီးဒီးတၢ်လၢကစၢ်ယွၤတဟ့ၣ်ပှၤတၢ်ခွဲးတၢ်ယာ်လၢပကဃုထၢအီၤဘၣ်. အဂ့ၢ်ဒ်လဲၣ် မ့ၢ်တၢ်လၢအကါဒိၣ်ကတၢၢ်လၢပဂီၢ်အဃိဒီး ကစၢ်တပျဲပှၤဘၣ်. ဒီးလၢအကျါန့ၣ် မိၢ်စံးတၢ်န့ၣ် မ့ၢ်တၢ်တမံၤလၢပဃုထၢအီၤတသ့ဘၣ်. ပစံးတၢ်ကလိၤ ပအဲၣ်ဒိးကဲထီၣ်ဖိလၢအမူဒါအဟၢဖၢညါအူ, ပအဲၣ်ဒိးလၢကဲထီၣ်ဖိလၢမူဒါအဟံၣ်န့ၣ် တသ့ဘၣ်. ကစၢ်တပျဲပှၤဘၣ်. ကစၢ်ယွၤဃုထၢတၢ်အဂ့ၤကတၢၢ်လၢပဂီၢ် လၢပကကဲထီၣ်ပှၤကညီလၢဟံၣ်ဒူၣ်ဃီထၢတဒူၣ်အံၤ လၢမိၢ်တဂၤအံၤအပူၤ, အဃိသတးဒီးပသ့ၣ်ညါဘၣ်တၢ်ဂ့ၢ်အံၤန့ၣ် မ့ၢ်ဒၣ်ကစၢ်ယွၤအတၢ်တိာ်လီၤ. အဃိသတးဒီး မ်ပသုတဆိကမိၣ်လၢ ယအိၣ်ဖျဲၣ်ဘၣ်လၢမူဒါအဃိ လၢဒူၣ်ထၢအံၤအဃိဒီး ပကသူၣ်ဆံးသးဆံးအဂီၢ်န့ၣ် တအိၣ်နီတစဲးဘၣ်. အဂ့ၢ်ဒ်လဲၣ် မ့ၢ်ကစၢ်ယွၤအတၢ်တိာ်တၢ်လၢပဂီၢ်, ဒီးကစၢ်ယွၤအတၢ်ကတဲာ်ကတီၤတၢ်လၢပဂီၢ်အဃိသတးဒီး မ့ၢ်ဒၣ်ကစၢ်ယွၤအ plan လီၤ. အဃိသတးဒီးဂ့ၤလၢပတူၢ်လိာ်န့ၢ်သါအီၤဒ်အမ့ၢ်တၢ်ဆိၣ်ဂ့ၤတမံၤ, ဒီးပကမူထွဲအီၤလၢတၢ်အိၣ်မူန့ၣ် မ့ၢ်တၢ်လၢအကါဒိၣ်လီၤ. ပမ့ၢ်ကွၢ်ဖဲလံာ်ထါစံးထီၣ်ပတြၢၤ ယူၢ် 139 အဆၢဖိ 13, 14 န့ၣ် ပကထံၣ်ဘၣ်, အဂ့ၢ်ဒ်အံၤ, နအိၣ်ဒီးယကလ့ၢ်တဖၣ်, နဒုးကဲထီၣ်ယၤလၢယမိၢ်အဟၢဖၢအပူၤလီၤ. တၢ်တ့လီၤယၤအိၣ်ဒီးတၢ်ပျံၤအလီၢ်, ဒီးတၢ်ကမၢကမၣ်တၢ်အလီၢ်လီၤ. မၤသးဒ်န့ၣ်ဒီး ယကစံးထီၣ်ပတြၢၤနၤလီၤ. နတၢ်မၤတဖၣ်လီၤလးဝဲန့ၣ် ယသ့ၣ်ညါသပှၢ်သပှၢ်လီၤ. အခီပညီန့ၣ် ပဝဲတဂၤစုာ်စုာ် ပတၢ်ကဲထီၣ်ပှၤကညီအံၤန့ၣ် ပအိၣ်လၢကစၢ်ယွၤအတၢ်ပၢတၢ်ဆှၢ တၢ်ပၢတၢ်ပြးအဖီလာ်. အဃိသတးဒီးအကါဒိၣ်လၢ ပကသ့ၣ်ညါလီၤက့ၤပသး လီၤလီၤတံၢ်လီၤဆဲး, ဒီးပမ့ၢ်ကွၢ်ဖဲအပူၤကွံာ်ကစၢ် တၢ်ခရံာ်ဂဲၤဆၢထၢၣ်သမူထီၣ်က့ၤအနွံ ပသ့ၣ်ညါဘၣ်လၢကစၢ်ယွၤအုၣ်က့ၤခီၣ်က့ၤပှၤ ပသ့ၣ်ညါဘၣ်လီၤတံၢ်လီၤဆဲးလီၤ. တၢ်လၢပတၢ်အိၣ်မူအစး ခီၣ်ထံးလၢအခီၣ်ထံး ပအိၣ်လၢပမိၢ်အဟၢဖၢပူၤ ကစၢ်ကတဲာ်ကတီၤတၢ်, တုၤလီၤဒၣ်လဲာ်လၢတၢ်အုၣ်က့ၤခီၣ်က့ၤအကျဲဒၣ်လဲာ်န့ၣ် ကစၢ်ယွၤကတဲာ်ကတီၤ. အဃိသတးဒီး အကါဒိၣ်လၢပကသ့ၣ်ညါလီၤက့ၤပသး ဒီးပတၢ်မ့ၢ်တၢ် ဒီးပတၢ်လုၢ်တၢ်ပှ့ၤလၢပမ့ၢ်ပှၤကညီတဂၤအသိးန့ၣ်လီၤ. William Ross Wallace စံးဝဲလၢ စုလၢအထိဝး စုန့ၣ် မ့ၢ်စုလၢအပၢဟီၣ်ခိၣ်, တၢ်ဝဲပနၢ်ဟူညီနုၢ်လီၤ. ပှၤကူၣ်ဘၣ်ကူၣ်သ့တဂၤတဲဝဲ, ဒီးယဆိကမိၣ်တၢ်ဂ့ၢ်အံၤမ့ၢ်အဲၣ်ဒိးတဲဝဲမနုၤလဲၣ်. ဒီးပသ့ၣ်ညါဘၣ်လၢကစၢ်ယွၤအတၢ်တိာ်ပာ်ဖးဒိၣ်အဂီၢ်, ယွၤဃုထၢန့ၢ်ပှၤမိၢ်လၢပဂီၢ်လီၤ. အဃိသတးဒီး ဂ့ၤလၢပစံးဘျုးယွၤဒိၣ်မးလၢအတၢ်သုးတၢ်ကျဲၤ အတၢ်ဖံးတၢ်မၤ လၢပဝဲတဂၤစုာ်စုာ်ပဂီၢ် ခီဖျိပမိၢ်တဖၣ်အဃိန့ၣ်လီၤ. ဒ်န့ၣ်အသိး ပစံးဘျုးယွၤစ့ၢ်ကီး လၢပအိၣ်ဒီးမိၢ် လၢအဟ့ၣ်ခီဖျိပှၤအတၢ်န့ၢ်သါဆူပဝဲဖိလံၤသ့ၣ်တဖၣ်အဃိ, ကါဒိၣ်လၢတနံၤညါအံၤ ပကသ့ၣ်နီၣ်ဒီးစံးဘျုးက့ၤပမိၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်ဖဲလံာ် 2 တံၤမသ့း အဆၢဒိၣ် 1 အဆၢဖိ 5 န့ၣ် ပကထံၣ်ဘၣ် တၢ်စူၢ်တၢ်နာ်လၢအအိၣ်လၢမိၢ်ဒီးဖံအပူၤအံၤ လီၤဘၣ်ဆူစီၤတံၤမသ့းအအိၣ်အသိး ပဝဲကိးဂၤဒဲးစ့ၢ်ကီး ပမ့ၢ်တၢ်တမံၤဃီလီၤ. အဃိသတးဒီး ခဲဆူမဲာ်ညါ တုၤပဆိကမိၣ်အါထီၣ်ဒီး ပကဆိကမိၣ်က့ၤစ့ၢ်ကီး ပမ့ၢ်ဖိမိၢ်သ့ၣ်တဖၣ်အတၢ်မ့ၢ်တၢ်န့ၣ် ဒိၣ်ဘၢလၢပဖီခိၣ်, ဒီးမ့ၢ်စ့ၢ်ကီးပတၢ်န့ၢ်သါန့ၣ် မ့ၢ်တၢ်လၢပသ့ၣ်ညါဘၣ်, ဒီးတနံၤညါအံၤ သးအိၣ်စံးဘျုးဘၣ်မိၢ်ကိးဂၤဒဲး လၢအဟ့ၣ်ခီပှၤအတၢ်မ့ၢ်တၢ်ဆူပအိၣ်အဃိန့ၣ်လီၤ. ဒ်န့ၣ်အသိး ပစံးဘျုးယွၤလၢအဟ့ၣ်ပှၤမိၢ်လၢအမုၢ်လၢ်တၢ်လၢပှၤ, ဒီးဆၢဂ့ၤထုကဖၣ်တၢ်လၢပဂီၢ်ထီဘိ. ဒ်ကစၢ်ယွၤစံးဘၣ်စီၤမိၤၡ့ ဒီးစီၤအၤဟၣ်လၢကဘၣ်ဆိၣ်ဂ့ၤအပှၤဂီၢ်မုၢ် လၢအဖျါဖဲလံာ်မိၤၡ့အဆၢဒိၣ် 6 ဆၢဖိ 24 တုၤ 26 န့ၣ်အသိးန့ၣ်, ပမိၢ်သ့ၣ်တဖၣ်ဆၢဂ့ၤဆၢဝါ မ့ၢ်တအါန့ၢ်အလီၢ်ကိးမုၢ်ဆါတစှၤန့ၣ် ကစၢ်ယွၤအတၢ်ဆိၣ်ဂ့ၤလၢအပှၤဂီၢ်မုၢ်သ့ၣ်တဖၣ်အဂီၢ်ဘၣ်. အဃိသတးဒီးပသ့ၣ်ညါဘၣ် စီၤအၤဟရိၣ်ဒီးစီၤမိၤၡ့ ကစၢ်ယွၤမၢအဝဲသ့ၣ်ဆိၣ်ဂ့ၤဆိၣ်ဝါအပှၤဂီၢ်မုၢ်, ဒီးဒ်န့ၣ်အသိးလီၤ ပဝဲပမိၢ်သ့ၣ်တဖၣ်စ့ၢ်ကီး မ့ၢ်ပှၤလၢဆိၣ်ဂ့ၤဆိၣ်ဝါ ဆၢဂ့ၤဆၢဝါ ဒီးထုကဖၣ်တၢ်လၢပဂီၢ်ထီဘိ, ဒီးပမ့ၢ်ပဒိးန့ၢ်တၢ်ဆိၣ်ဂ့ၤခီဖျိအဝဲသ့ၣ်အဃိဒီး တနံၤညါအံၤ ပစံးဘျုးဘၣ်ပမိၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒ်မိၢ်တဖၣ်မ့ၢ်တၢ်စံးဘျုးယွၤအလီၢ်အသိး လၢပဝဲဖိလံၤသ့ၣ်တဖၣ် အတၢ်ဘၣ်ဆိၣ်ဂ့ၤအကျဲအဂီၢ်စ့ၢ်ကီး ကစၢ်ယွၤကတဲာ်ကတီၤပာ်ဝဲလၢ ပဝဲကိးဂၤဒဲးပဂီၢ် လၢပကလူၤပိာ်ထွဲ ဒီးဘၣ်ဆိၣ်ဂ့ၤထွဲအခံလီၤ. မိၢ်သ့ၣ်တဖၣ်အတၢ်ဆိၣ်ဂ့ၤဆိၣ်ဝါ အတၢ်ဆၢဂ့ၤဆၢဝါအလီၢ်ခံန့ၣ် ပိာ်ထွဲထီၣ်အခံ လၢပတၢ်စူၢ်ဒိကနၣ်မိၢ်အကလုၢ် ခီဖျိပဒိကနၣ်မိၢ်ပၢ်အကလုၢ်အဃိဒီး ယွၤအတၢ်စံးပာ်အိၣ်ပာ်ဝဲလီၤ. ပသ့ၣ်ညါလီၤ. ဖဲခံမိၤၡ့ ဖဲမုၢ်ကပှၤဖးထီၣ်ဝံၤလံ ခံမိၤၡ့အဆၢဒိၣ် 20 အဆၢဖိ 2 န့ၣ် ဒ်သိးနမုၢ်နံၤတဖၣ်ကထီထီၣ် လၢကီၢ်ပူၤလၢယွၤနကစၢ်ဟ့ၣ်နၤ ယူးယီၣ်နမိၢ်ဒီးနပၢ်. ကစၢ်ယွၤတဲပှၤရှဲရှဲဖိလီၤ, ဟ့ၣ်ဝဲတၢ်အၢၣ်လီၤအီလီၤဒီးပှၤ, သုမ့ၢ်စူၢ် သုမ့ၢ်ဒိကနၣ်သုမိၢ်သုပၢ်အကလုၢ်န့ၣ် သုကဘၣ်ဆိၣ်ဂ့ၤလီၤ. တၢ်ဆိၣ်ဂ့ၤသ့ၣ်တဖၣ်အံၤဟဲခီဖျိ ပမိၢ်ပပၢ် ဒီးလီၤဆီဒၣ်တၢ် ယဲယအဲၣ်ဒိး compare တစဲးဘၣ်နီၤ, ယမ့ၢ်ပၢ်ဒီးယအဲၣ်ယဖိစရီ, ဘၣ်ဆၣ်န့ၣ် ပမ့ၢ်ထိၣ်သတြီကွၢ်လၢပမိၢ်ဒီးပပၢ်န့ၣ် ဘၣ်မနုၤလဲၣ် စးထီၣ်လၢပကဲထီၣ်ပှၤကညီ ပအိၣ်လၢပမိၢ်ဟၢဖၢပူၤ ပဒုက္ခပဘ့ ပမိၢ်မန့ၢ်ညါဘၣ်နီၤ, ပအိၣ်လၢပမိၢ်ဟၢဖၢဒီး ဖဲန့ၣ်အခါ ပပၢ်ကွၢ်ဖဲကအိၣ်အိၣ်ဝဲသ့စရီ, ဒီး ပစံးတၢ်ကလိာ် ပပၢ်မ့ၢ်အဲၣ်ဒိးအီၣ်အသးညၣ်အိၣ်ထံမွဲသးအီၣ်ဝဲသ့ ဘၣ်ဆၣ်န့ၣ် ပမိၢ်သ့ၣ်တဖၣ်အီၤတသ့ဘၣ်, ဘၣ်ကတိၤသးလၢဖိတဂၤအံၤအဂီၢ်, အဃိသတးဒီးပသ့ၣ်ညါဘၣ်လၢ ပမ့ၢ်ထိၣ်သတြီကွၢ် တမ့ၢ်လၢပကတိၤ ပဆိကမိၣ်စံးဒီး ပကတိၤစံးပၢ်သ့ၣ်တဖၣ်ဘၣ်, ဘၣ်ဆၣ်ဒီး ပသ့ၣ်ညါဘၣ်လၢမိၢ်သ့ၣ်တဖၣ်န့ၣ် တစဲးဖိဒုယကနၣ်ကပိာ်ဘၣ်, ဘၣ်မနုၤလဲၣ်န့ၣ် အဝဲသ့ၣ်အကိၢ်ဒွံးအဃိဒီး ပသ့ၣ်ညါဘၣ်လီၤ. အဃိသတးဒီးပစံးဘျုးဘၣ် မိၢ်သ့ၣ်တဖၣ်လၢတနံၤအံၤ ပပာ်ပနီၣ်လံမိၢ်မုၢ်နံၤအသိးန့ၣ် ပစံးဘျုးဘၣ်က့ၤကစၢ်ယွၤလၢအဟ့ၣ်ပှၤပမိၢ်သ့ၣ်တဖၣ်အံၤအဃိန့ၣ်လီၤ. ဒီးလၢ ပတၢ်ဆိကမိၣ်က့ၤ မိၢ်သ့ၣ်တဖၣ်အတၢ်ဟ့ၣ်သါအဂီၢ်န့ၣ် ဒီးပတၢ်န့ၢ်သါအဂီၢ်န့ၣ် ပကဆိကမိၣ်နီၤဖးသကိးတၢ်ဂ့ၢ်လွံၢ်မံၤ ဒ်လံာ်စီဆှံဟဲဝဲအသိးန့ၣ်လီၤ. အခီၣ်ထံးတမံၤ သးအိၣ်နီၤဖးအံၤ ဒ်အမ့ၢ် မိၢ်အတၢ်အဲၣ်လၢအတူၢ်တၢ်လၢပဂီၢ်, မိၢ်အတၢ်အဲၣ်လၢအတူၢ်တၢ်လၢပဂီၢ်, a mother's sacrificial love. တၢ်အံၤ ပနၢ်ဟူညီနုၢ် ဖဲမိၢ်အမုၢ်နံၤတဘျီဂ့ၤတဘျီဂ့ၤန့ၣ် ပနၢ်ဟူဘၣ် ပှၤမ့ၢ်တဲလီၤမိၢ်ဂ့ၤဧါ မိၢ်ဒီးတူၢ်တၢ်လၢပဂီၢ် တူၢ်ဆါသးခီၣ်ဆါသးလၢပဂီၢ်ထဲလဲၣ်ထဲလဲၣ်, ပကနၣ်အီၤဒီး ပဘါယွၤဝံၤပစ့ဒီး ဟါမၢ် တၢ်ဝဲန့ၣ်ယနီၢ်ကစၢ်ဒၣ်ကဲသးဒ်န့ၣ်လီၤ. ဘၣ်ဆၣ်ဒီး အကါဒိၣ်လၢပကဆိကမိၣ်ကဒါက့ၤလီၤတံၢ်လီၤဆဲး လၢပတၢ်အိၣ်မူအပူၤ မိၢ်သ့ၣ်တဖၣ်အတၢ်ဟ့ၣ်လီၤအသးန့ၣ်ဒိၣ်ထဲလဲၣ်. တဘျီဘျီပအဲၣ်ဒိးမၤကလၢၤကစၢ်ပသး, ပမ့ၢ်အဲၣ်ဒိးမၤကလၢၤကစၢ်ပသးအခါန့ၣ် ကါဒိၣ်လၢပကသ့ၣ်နီၣ်ထီၣ်က့ၤ ပမိၢ်တူၢ်တၢ်လၢပဂီၢ်မနုၤလဲၣ်န့ၣ် အကါဒိၣ်လၢပကဆိကမိၣ်ကဒါက့ၤန့ၣ်လီၤ. ဒီးဖဲယဃုထံၣ်လၢလံာ်စီဆှံအတၢ်ဘၣ်ထွဲလၢအဘၣ်ဃးဒီးမိၢ်သ့ၣ်တဖၣ်အဂ့ၢ်အခါန့ၣ်, မိၢ်အတၢ်မ့ၢ်တၢ် ဒီးအတၢ်တူၢ်တၢ်အဂ့ၢ်လၢလံာ်စီဆှံပူၤပထံၣ်ဘၣ် တၢ်အဒိတဲာ်အါမံၤ လၢအဘၣ်တၢ်ဒိလီၤလၢခရံာ်အတၢ်အဲၣ်ဒီးအတၢ်တူၢ်တၢ်လၢပှၤဟီၣ်ခိၣ်ဖိအဂီၢ် ပထံၣ်ဘၣ်ပဝဲဒၣ်လီၤ. ဘၣ်မနုၤလဲၣ်န့ၣ် ပမ့ၢ်ကွၢ်ဒီးပသ့ၣ်ညါဘၣ် ပသ့ၣ်ညါသ့လီၤ. မိၢ်တဖၣ် မ့မ့ၢ်လၢအဖိအဂီၢ်န့ၣ် အဝဲအိၣ်ကတဲာ်ကတီၤသးထီဘိ လၢအကဟ့ၣ်လီၤအသးလၢာ်လၢာ်ဆ့ဆ့ ပသမၢလီၤတအိၣ်ဘၣ်. ဒီးပဝဲပနီၢ်ကစၢ်စ့ၢ်ကီး တဘျီဘျီပကလဲၤခီဖျိသဂၢၢ်ဘၣ်, ဒီးပကနၢ်ဟူဘၣ်စ့ၢ်ကီးတၢ်မၤအသးသ့ၣ်တဖၣ်အါမံၤ လၢမိၢ်သ့ၣ်တဖၣ်အတၢ်တူၢ်တၢ်လၢအဖိအဂီၢ် ဟ့ၣ်လီၤအသးလၢအဖိအဂီၢ် ထဲလဲၣ်ထဲလဲၣ်န့ၣ် ပသ့ၣ်ညါဘၣ်သ့န့ၣ်လီၤ. ပမ့ၢ်ကွၢ်တဘၣ်တဲဒ်ပှၤကညီတဂ့ၤ, ပမ့ၢ်ကွၢ်ဆၣ်ဖိကီၢ်ဖိဒၣ်လဲာ်န့ၣ် အဝဲသ့ၣ်လၢအဖိအဂီၢ်န့ၣ် အိၣ် ready လီၤ. တၢ်တမံၤတမံၤ ပစံးတၢ်ကလိာ် စီၤမိၢ်ပှၢ်ဖဲ လံာ်ဟဲကတြီၢ်အဖိန့ၣ် အဝဲဒီသဒၢသးဖျးဆၢဝဲ ဖဲအသ့န့ၣ် လုၢ်ကျဲးစၢးအဂ့ၤကတၢၢ်ဟ့ၣ်လီၤအသးလီၤ. ဒီးပမ့ၢ်ကွၢ် တၢ်ဖိတၢ်လံၤသ့ၣ်တဖၣ်ဒၣ်လဲာ်န့ၣ် အဲၣ်အဖိထဲန့ၣ်ညါအဃိသတးဒီး ပဝဲ ပမ့ၢ်တဲပှၤကညီန့ၣ် တဲလီၤတူာ်လီၤဆီအလီၢ်တအိၣ်ဘၣ်. အဃိသတးဖဲပမ့ၢ်ကွၢ်ဖဲလံာ်ယိၤဟၣ်အဆၢဒိၣ် 15 အဆၢဖိ 13 န့ၣ် ပကထံၣ်ဘၣ် ပှၤမ့ၢ်ပာ်လီၤကွံာ်အသးသမူလၢအတံၤသကိးအဂီၢ်ဒီး ပှၤတအိၣ်ဘၣ်ဒီးတၢ်အဲၣ်တၢ်ကွံဒိၣ်န့ၢ်အဝဲန့ၣ်နီတဂၤဘၣ်. အါစုအါဘျီလံာ်စီဆှံအဆၢဝဲပမၤလိဒီးပသ့ၣ်ညါဘၣ်လၢကစၢ်ခရံာ် အတၢ်ဟ့ၣ်လီၤအသးလၢပဝဲပှၤဟီၣ်ခိၣ်ဖိအဂီၢ် ဒီး ယကွၢ်ကဒါက့ၤဒီးတၢ်ဝဲအံၤန့ၣ် တမံၤဃီလၢမိၢ်သ့ၣ်တဖၣ်အတၢ်တူၢ်တၢ်လၢအဖိအဂီၢ် ဒီးပထိၣ်သတြီၤသ့လီၤ. အဃိသတးဒီး ပမ့ၢ်ဘၣ်တဲန့ၣ် လံာ်စီဆှံအတၢ်မ့ၢ်တၢ် ဒီးအတၢ်ဒိတဲာ်သ့ၣ်တဖၣ် အါမံၤပထံၣ်ဘၣ် လၢအပာ်ဖျါထီၣ်မိၢ်အတၢ်တူၢ်တၢ်လၢဖိသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်ဖဲလံာ်ဝံယၡါယၤအဆၢဒိၣ် 49 အဆၢဖိ 15 စ့ၢ်ကီး ပကထံၣ်ဘၣ် ပိာ်မုၣ်ကသးပ့ၤနီၣ် ဖိလၢအအီၣ်နုၢ်တုၤအတသးကညီၤဘၣ် အဒၢလီၢ်အဖိန့ၣ်ဘၣ်. အဝဲန့ၣ်ဒၣ်လဲာ် ကသးပ့ၤနီၣ်လီၤ. မ့မ့ၢ်ယဲဒၣ်အံၤ ယတသးပ့ၤနီၣ်နၤဘၣ်. ပမ့ၢ်ကွၢ်လံာ်စီဆှံတဆၢအံၤ တၢ်အဲၣ်အဒိၣ်အယိာ်အံၤန့ၣ် ဘၣ်မနုၤ ဘၣ်တၢ်ဒိလီၤလၢမိၢ်လဲၣ်. ဒီးပသ့ၣ်ညါဘၣ် လၢဟီၣ်ခိၣ်ချၢအံၤန့ၣ် ပှၤအဲၣ်ပှၤအဒိၣ်ကတၢၢ်ဒုး ပသ့ၣ်ညါကစၢ်ယွၤ, မ့ၢ်ဝဲခံဂၤတဂၤန့ၣ်မ့ၢ်ဒၣ်မိၢ်လီၤ. အဃိသတးဒီးတၢ်ဒိလီၤမိၢ်တၢ်မ့ၢ်တၢ် လၢလံာ်စီဆှံတဆၢအံၤဘၣ်ဒီး ခီဖျိပဖးအီၤဒီးပသ့ၣ်ညါဘၣ်လၢမိၢ်အတၢ်မ့ၢ်တၢ် ဒီးအတၢ်တူၢ်တၢ်လၢပဂီၢ်စ့ၢ်ကီးန့ၣ်လီၤ. Helen Ray စံးဝဲဒၣ်, A mother's love is patient and forgiving when all others abandon, never failing or faltering, even when her heart is broken. ပမိၢ်မ့ၢ်ပှၤလၢအအဲၣ်ပှၤဒီးဝံသးစူၤပှၤ, ဖဲပှၤအါဂၤလဲၤသဒၣ်ပှၤဒၣ်လဲာ်, တတူၢ်, တလီၤတူာ်လီၤကာ်ဘၣ်လၢပဂီၢ်ဘၣ်, တဟူးတဝးဘၣ်. အသးမ့ၢ်သ့ၣ်ဖးဒီးကသ့ၣ်ဖးမုၢ်ဆါ အဝဲတဟူးတဝးဘၣ်. တၢ်ပှၤကူၣ်ဘၣ်ကူၣ်သ့တဂၤအံၤကွဲးဒၣ်န့ၣ် လီၤပတြၢၤဖးဒိၣ်, ညိဝဲကကနၤနၤ. အဃိသတးဒီးပထံၣ်ဘၣ်လၢပမိၢ်သ့ၣ်တဖၣ်အတၢ်မ့ၢ်တၢ်လၢပဂီၢ်အံၤ, မ့ၢ်တၢ်လၢအလုၢ်ပှ့ၤဒိၣ်ဒိၣ်မးလၢပဂီၢ်န့ၣ်လီၤ. ပမ့ၢ်ထိၣ်သတြီၤကွၢ်က့ၤလၢအဘၣ်ဃးဒီးတၢ်အဲၣ်နီၢ်နီၢ် လၢစီၤပီလူးပာ်ဖျါဝဲဖဲ 1 ကရံၣ်သူး အဆၢဒိၣ် 13 န့ၣ် ပထံၣ်ဘၣ်လီၤ. ဒိးတၢ်ခဲလၢာ်, နာ်တၢ်ခဲလၢာ်, မုၢ်လၢ်တၢ်ခဲလၢာ်, ဝံသးစူၤတၢ်ခဲလၢာ်, တၢ်ဝဲအံၤတမ့ၢ်တၢ်လၢအညီ. မ့ၢ်ဘၣ်ပှၤအညီဒုးပဖးဒ် 1 ကရံၣ်သူး အဆၢဒိၣ် 13 န့ၣ် ပတဲအီၤလၢအဘၣ်ဃးလၢတၢ်အဲၣ်တၢ်ကွံ, ဒီးပရူးအီၤဒီးပရူးသ့စရီ, မ့မ့ၢ်ပတသ့ဆိကမိၣ်ထွဲအခံဘၣ်. ပမ့ၢ်ကွၢ် လံာ်စီဆှံတဆၢအံၤ လီၤဆီဒၣ်တၢ်အဆၢဖိ 7 န့ၣ် ပထံၣ်ဘၣ် ဒိးတၢ်ခဲလၢာ်. မ့ၢ်လၢဖိအဂီၢ်န့ၣ် ပဝဲမိၢ်သ့ၣ်တဖၣ်န့ၣ် ပထံၣ်လၢအဒိးတၢ်ခဲလၢာ်. ကွၢ်ဖဲကမ့ၢ်တၢ် တဘျီဘျီ ပဖိသ့ၣ်တဖၣ် ပမၤသးလီၤလူလီၤဘျၢၣ်သနာ်က့ဒီး လၢပှၤမံစံးမံကတိၤန့ၣ် ပခီၣ်တကဲဘၣ် ပဒိးတၢ်. ပမ့ၢ်အီၤတဲန့ၣ် မိၢ်သ့ၣ်တဖၣ်အံၤဒိးတၢ် လၢပဖိသ့ၣ်တဖၣ်အဂီၢ်လီၤတံၢ်လီၤဆဲးလီၤ. ဒီးပမ့ၢ်ကွၢ် နာ်တၢ်ခဲလၢာ်, ပှၤဂၤပှၤတဲပမ့ၢ်တနာ်အဃိ ပဖိတဲဝဲန့ၣ် ညီနုၢ်ပနာ်, ပှၤဖိလ့ကဒံလ့ကဒါ ပှၤတဲကဒံတဲကဒါ ပှၤနာ်အီၤလီၤ. ဘၣ်ဆၣ်ဒီးတမ့ၢ်လၢအတသ့ၣ်ညါဝဲအဃိနာ်ဘၣ်, ဂုာ်ကျဲးစၢးနာ်န့ၢ်ဝဲအဖိ, အဝဲန့ၣ်မ့ၢ်စ့ၢ်ကီးတၢ်အဲၣ်လၢအလီၤလးတမံၤစ့ၢ်ကီးန့ၣ်လီၤ. ဒီးအိၣ်ဒီးတၢ်မုၢ်လၢ် ဒ်န့ၣ်အသိးလီၤ ပဝဲဖိသ့ၣ်တဖၣ် ဖဲပဒိးဆံးသးစၢ်အခါန့ၣ် ပလုၢ်ပသးပမၤပတၢ်သနာ်က့ဒီး အဝဲသ့ၣ်အိၣ်ဒီးတၢ်မုၢ်လၢ်, ဒီးဆၢဂ့ၤဆၢဝါပဝဲဖိလံၤသ့ၣ်တဖၣ် လၢပကကဲထီၣ်တၢ်တမံၤ ဒ်အဝဲသ့ၣ်ဆၢမုၢ်လၢ်အသိး, ဒီးအိၣ်ဒီးတၢ်မုၢ်လၢ်ဒီးထုကဖၣ်တၢ်လၢပဂီၢ်ထီဘိ, ဒီးပမ့ၢ်ကွၢ်တၢ်အဲၣ်တမံၤအံၤန့ၣ် မ့ၢ်တၢ်အဲၣ်လၢအလီၤလးလၢပဂီၢ်, ဒီးလၢခံကတၢၢ်မ့ၢ် ဝံသးစူၤတၢ်, ပမိၢ်ဝံသးစူၤတၢ်, ပမ့ၢ်ဘၣ်တဲန့ၣ် ယဲယမါန့ၣ် ပာ်လၢပှၤအသးအဖုၣ်ကျါဘၣ်နီၤ, ဒီးအဝဲန့ၣ် သးဖုၣ်ညီနုၢ်ယၤဘၣ်နီၤ, ဘၣ်ဆၣ်မ့ၢ်အဖိန့ၣ် သးဖုၣ်ဝဲတသ့ဘူးဘၣ်, ဘၣ်ဆၣ်မၤမနုၤလဲၣ်တဘၣ်, အဝဲန့ၣ်ဝံသးစူၤအဖိ, ဒီးပထံၣ်ဘၣ်တၢ်ဝဲစ့ၢ်ကီး မ့ၢ်တၢ်လၢ အထူးဆန်းတမံၤအီၤလီၤ, အလီၤလးတမံၤအီၤလီၤ. အဃိသတးဒီး ပမ့ၢ်ထိၣ်သတြီၤကွၢ် ဒ် 1 ကရံၣ်သူးအတၢ်စံးဝဲတၢ်အဲၣ်တၢ်ကွံအဂ့ၢ်န့ၣ် ပှၤလၢအမၤလၢထီၣ်ပှဲၤထီၣ်တၢ်အဲၣ်တၢ်ကွံနီၢ်နီၢ်န့ၣ် မ့ၢ်ဒၣ်ပမိၢ်သ့ၣ်တဖၣ်န့ၣ် ပတမၢအလီၢ်တအိၣ်ဘၣ်. အဃိသတးဒီး ပစံးဘျုးဘၣ်ပမိၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒီးတၢ်နီၤဖးခံဘီတဘီ အဲၣ်ဒိးနီၤဖးဝဲဒ်အံၤလီၤ. မိၢ်အတၢ်ဟ့ၣ်သါလၢအဒိၣ်ဘၢယၤ A mother's influential legacy. ဒီးပမ့ၢ်ကွၢ် ဖဲလံာ် 2 တံၤမသ့း အဆၢဒိၣ် 1 အဆၢဖိ 5 န့ၣ် ပထံၣ်ဘၣ်စီၤတံၤမသ့း, ဒီးပသ့ၣ်နီၣ်ထီၣ်က့ၤတၢ်နာ်နီၢ်နီၢ်လၢအိၣ်လၢနပူၤ, ဒီးအိၣ်ဆိးလၢနဖံနီၢ်လိယ့ၣ်အပူၤ, ဒီးလၢနမိၢ်အိၣ်နံၤက့အပူၤ, ဒီးယနာ်နီၢ်နီၢ်လၢအအိၣ်စ့ၢ်ကီးလၢနပူၤန့ၣ်လီၤ. အဂ့ၢ်ဒ်လဲၣ်န့ၣ် ပမ့ၢ်ကွၢ်န့ၣ် ပဝဲဖိသ့ၣ်တဖၣ် အါဒၣ်တၢ်တက့ၢ် ပအိၣ်ဘူးဒီးပမိၢ်, ဒီးစးထီၣ်လၢ ပအီၣ်နုၢ်အဆၢကတီၢ်ဘၣ်နီၤ, ပအိၣ်ဘူးဒီးပမိၢ်ဒီး အါဒၣ်တၢ်တက့ၢ် ပမိၢ်အလုၢ်အလၢ်သကဲးပဝး, ပမိၢ်သ့ၣ်တဖၣ်အတၢ်မ့ၢ်တၢ်သ့ၣ်တဖၣ်န့ၣ် လုၢ်ဒိၣ်ဘၢပှၤ, ဒီးဟဲက့ၤဒိၣ်ဘၢပှၤတုၤဒၣ်လဲာ်န့ၣ် အကဲထီၣ်ကဒါက့ၤပလုၢ်ပလၢ်. အဃိသတးဒီး တၢ်အံၤစ့ၢ်ကီးမ့ၢ်တၢ်လၢ အဒုးသ့ၣ်နီၣ်ထီၣ်က့ၤပဝဲမိၢ်သ့ၣ်တဖၣ် လၢပတၢ်လုၢ်ဒိၣ်ပှ့ၤဒိၣ် ပကါဒိၣ်ထဲလဲၣ်န့ၣ် ဂ့ၤလၢပကဆိကမိၣ်လီၤက့ၤပသး, အဂ့ၢ်ဒ်လဲၣ် ပမ့ၢ်ပှၤလၢအဟ့ၣ်ခီပ legacy ဆူပဖိသ့ၣ်တဖၣ်အအိၣ်အဃိဒီး မ့ၢ်တၢ်လၢအကါဒိၣ်ဝဲစ့ၢ်ကီးန့ၣ်လီၤ. ပမ့ၢ်ကွၢ်ဝဲလံာ်တၢ်ကတိၤဒိ အဆၢဒိၣ် 22 အဆၢဖိ 6 န့ၣ် စံးဝဲ ဆှၢဖိဒံဖိသၣ်လၢအကျဲအကပူၤန့ၣ်တက့ၢ်ဒီး တုၤအသးပှၢ်ဒီးတဟးဖးဒီးအီၤဘၣ်. အသိးန့ၣ် သးအိၣ်ဟ့ၣ်ဂံၢ်ဟ့ၣ်ဘါ မိၢ်တဖၣ် လၢပကဂုာ်ကျဲးစၢး ဟ့ၣ်ထီၣ်ပတၢ်အဂ့ၤကတၢၢ် ဒ်သိးကကဲထီၣ်တၢ်ဆိၣ်ဂ့ၤလၢပဖိသ့ၣ်တဖၣ် ဒ်မိၢ်သ့ၣ်တဖၣ်ဆၢမုၢ်လၢ်ဝဲအသိးန့ၣ်လီၤ. အဃိသတးဒီးအကါဒိၣ်ဝဲ ပဝဲမိၢ်သ့ၣ်တဖၣ် ဒ်ပမ့ၢ်ပှၤလၢအဟ့ၣ်ခီတၢ်အသိးန့ၣ် ကါဒိၣ်လၢပကဟ့ၣ်ခီတၢ်လၢအဂ့ၤကတၢၢ်လၢပတၢ်အိၣ်မူအပူၤအသိးန့ၣ်လီၤ. ဒ်န့ၣ်အသိး လံာ်တံတူးအဆၢဒိၣ် 2 အဆၢဖိ 3 တုၤလၢ 5 န့ၣ် တဲဘၣ်ပှၤဘၣ်ဃးလၢ မိၢ်သ့ၣ်တဖၣ် မိၢ်သးပှၢ်သ့ၣ်တဖၣ် ကဟ့ၣ်ခီကဒီးတၢ်ဆူမိၢ်သးစၢ်သ့ၣ်တဖၣ် ပိာ်မုၣ်သးစၢ်သ့ၣ်တဖၣ်အအိၣ်စ့ၢ်ကီးန့ၣ်လီၤ. ဒီးပထံၣ်ဘၣ် ဒ်သိးအကသိၣ်က့ၤသီက့ၤပိာ်မုၣ်လၢအသးစၢ်တဖၣ် လၢအကပာ်အသးသပှၢ်သပှၢ် လၢအကမ့ၢ်ပှၤအဲၣ်အဝၤ ပှၤအဲၣ်အဖိ, ပှၤကဒုလီၤတံၢ်, ပှၤစီဆှံ, ပှၤကွၢ်အဟံၣ်, ပှၤအသးဂ့ၤ, ပှၤစူၢ်အဝၤ, ဒ်သိးယွၤအကလုၢ်ကထါသုတဘၣ်တၢ်ဒုၣ်ဒွဲၣ်အီၤတဂ့ၤအဂီၢ်န့ၣ်, မိၢ်သ့ၣ်တဖၣ်, မိၢ်သးပှၢ်သ့ၣ်တဖၣ်အိၣ်ဒီးမူဒါလၢကဟ့ၣ်ခီဝဲ ဆူပပိာ်မုၣ်သးစၢ်သ့ၣ်တဖၣ်လၢဆူညါတစိၤအဂီၢ်န့ၣ်လီၤ. အဃိသတးဒီး မ့ၢ်တၢ်လၢအတၢ်ပဝဲမိၢ်သ့ၣ်တဖၣ်စ့ၢ်ကီး, တနံၤညါအံၤဒ်ပသ့ၣ်နီၣ်ထီၣ်က့ၤမိၢ်သ့ၣ်တဖၣ်အတၢ်ဂ့ၤတၢ်ဝါအသိးန့ၣ်, ပကဆိကမိၣ်သကိး ပဝဲမိၢ်သ့ၣ်တဖၣ်စ့ၢ်ကီး ပအိၣ်ဒီးမူဒါလၢပကဟ့ၣ်ခီပတၢ်အဂ့ၤကတၢၢ်ဆူပဖိသ့ၣ်တဖၣ်အအိၣ်စ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်ဖဲလံာ်ယဲၢ်မိၤၡ့အဆၢဒိၣ် 6 ဒီး 6, 7 န့ၣ် ပထံၣ်ဘၣ်စ့ၢ်ကီးန့ၣ် မိၢ်တဖၣ်လၢအကသိၣ်လိဖိဒ် ဖဲမုၢ်က ပနၢ်ဟူတ့ၢ်လံတၢ်ဖးအသိးန့ၣ်, စီၤမိၤၡ့ ဒီးစီၤအၤဟရိၣ်သ့ၣ်တဖၣ် ကစၢ်ယွၤမၢလီၤ ဒ်သိးကဆိၣ်ဂ့ၤဆိၣ်ဝါအပှၤဂီၢ်မုၢ် အဃိသတးဒီးပဝဲမိၢ်သ့ၣ်တဖၣ်စ့ၢ်ကီး အခါဒိၣ်လၢ ပကဆိၣ်ဂ့ၤဆၢဂ့ၤပဖိသ့ၣ်တဖၣ် လၢအတၢ်အိၣ်မူကမ့ၢ်ဖိသ့ၣ်တဖၣ်လၢအကဲထီၣ်တၢ်ဆိၣ်ဂ့ၤလၢဟီၣ်ခိၣ်တဘ့ၣ်အံၤအဂီၢ်န့ၣ်လီၤ. တၢ်ဟ့ၣ်ခါ, တၢ်ဟ့ၣ်သါဆူဖိတဖၣ် မ့ၢ်တၢ်မၤဖးဒိၣ် လၢအကါဒိၣ်ဒီး လီၤဘီလီၤမုၢ်ဝဲလၢဖိစိၤလံၤစိၤအတၢ်ဘၣ်ဘျုးဘၣ်ဖှိၣ်အဂီၢ်န့ၣ်လီၤ. အဂ့ၢ်ဒ်လဲၣ်န့ၣ် မိၢ်အလုၢ်အလၢ်သကဲးပဝး အတၢ်ပာ်သူၣ်ပာ်သးဒီးအတၢ်သိၣ်လိနဲၣ်ယုၤတဖၣ်အံၤ မ့ၢ်တၢ်လၢအလိၣ်ဘၢဖိသ့ၣ်တဖၣ်အဃိန့ၣ်လီၤ. အဃိသတးဒီးတနံၤညါအံၤ ဖဲပစံးဘျုးဆၢဂ့ၤမိၢ်သ့ၣ်တဖၣ်အခါန့ၣ် ပအဲၣ်ဒိးဟ့ၣ်သ့ၣ်နီၣ်ထီၣ်က့ၤစ့ၢ်ကီး ပမိၢ်ကိးဂၤဒဲး လၢကမ့ၢ်မိၢ်သ့ၣ်တဖၣ်လၢဟ့ၣ်ခီတၢ်အဂ့ၤကတၢၢ်ဆူပဖိသ့ၣ်တဖၣ်အအိၣ်စ့ၢ်ကီးန့ၣ်လီၤ. တၢ်ဂ့ၢ်သၢမံၤတမံၤ မ့ၢ်ဝဲမိၢ်အတၢ်ဆၢဂ့ၤဒီးထုကဖၣ်လၢအအိၣ်ဂၢၢ်ကျၢၤ, a mother's enduring blessing. ဒ်ဟီၣ်ခိၣ်ဖိအသိး, ပဆၢဒိးန့ၢ်တၢ်ဆိၣ်ဂ့ၤတဒိၣ်အါလီၤ. ဒီးတဘျီဘျီပဖိသ့ၣ်တဖၣ်အဂီၢ် ပဆိၣ်ဂ့ၤဆိၣ်ဝါ ပဆၢဂ့ၤဆၢဝါဝဲသ့ၣ်, ဒီးမ့ၢ်ကၠိၣ်န့ၣ်မ့ၢ်နီၤ ပတဲသရၣ်သမါသ့ၣ်တဖၣ်လၢကဆၢဂ့ၤထုကဖၣ်န့ၢ်ပတၢ်လၢပဖိသ့ၣ်တဖၣ်အဂီၢ်န့ၣ်လီၤ. ဒီးလၢယဟံၣ်န့ၣ် ထံၣ်ဘၣ်ယဲယမါန့ၣ် ကဲတၢ်ဆိၣ်ဂ့ၤအါအံၤလီၤ. မ့ၢ်ထံၣ်ပှၤသးပှၢ်မၢအဆိၣ်ဂ့ၤဝဲ, ဒီးပှၤမ့ၢ်ဆိၣ်ဂ့ၤအီၤန့ၣ် အဝဲတဲအၤမ့ၣ်အၤမ့ၣ်, မ်လၢထီၣ်ပှဲၤထီၣ်. ဒီးပဝဲကိးဂၤဒဲးဒ်ပသ့ၣ်ညါဒီးပဆၢမုၢ်လၢ်တၢ်ဆိၣ်ဂ့ၤအသိးန့ၣ် ပသးအိၣ်လၢပဆၢဂ့ၤပဖိပလံၤသ့ၣ်တဖၣ်စ့ၢ်ကီး လၢကဆိၣ်ဂ့ၤ ကမ့ၢ်ပှၤလၢအဘၣ်ဆိၣ်ဂ့ၤသ့ၣ်တဖၣ်စ့ၢ်ကီးန့ၣ်လီၤ. ဖဲလံာ်ယိၤဟၣ်အဆၢဒိၣ် 3 အဆၢဖိ 1 ဒီး အဆၢဒိၣ် 1 အဆၢဖိ 4 န့ၣ် မိၢ်တဖၣ်အတၢ်ဆၢန့ၢ် ဘၣ်ဆိၣ်ဂ့ၤအဒိၣ်ကတၢၢ်မ့ၢ် ထံၣ်ဘၣ်ဖိသ့ၣ်တဖၣ်လဲၤတၢ်လၢတၢ်မ့ၢ်တၢ်တီအပူၤ. ဒီးပမ့ၢ်ကွၢ်လံာ်စီဆှံတဆၢအံၤန့ၣ် တမ့ၢ်ထဲမိၢ်ဘၣ်, ပဝဲမိၢ်ပၢ်သ့ၣ်တဖၣ် ပတၢ်ဆၢမုၢ်လၢ်အဒိၣ်ကတၢၢ်, ပမ့ၢ်ဘၣ်တဲန့ၣ် မိၢ်သ့ၣ်တဖၣ်အတၢ်ဆၢဂ့ၤဆၢဝါအတၢ်အဒိၣ်ကတၢၢ် မ့ၢ်ဒၣ်ဖိသ့ၣ်တဖၣ်လဲၤတၢ်လၢတၢ်မ့ၢ်တၢ်တီအပူၤန့ၣ်လီၤ. ဒီးပမ့ၢ်ဆိကမိၣ်က့ၤတၢ်မ့ၢ်တၢ်တီအဂ့ၢ်န့ၣ် တၢ်မ့ၢ်တၢ်တီန့ၣ် တမ့ၢ်တၢ်ဂၤဘၣ်, မ့ၢ်ဒၣ်တၢ်အိၣ်လၢခရံာ်အပူၤ, ဒီးအိၣ်သ့ဒၣ်လၢအိၣ်ဒၣ်လၢခရံာ်အပူၤ. အဂ့ၢ်ဒ်လဲၣ်န့ၣ် ကစၢ်ခရံာ်ဒီးကစၢ်ဒၣ်တဲဝဲဒၣ် ယမ့ၢ်ကျဲ, တၢ်မ့ၢ်တၢ်တီဒီးတၢ်မူလီၤ. အဃိသတးဒီး ပဃုတၢ်မ့ၢ်တၢ်တီလၢပှၤကညီအကျါတသ့ဘၣ်. ပဃုတၢ်မ့ၢ်တၢ်တီလၢဟီၣ်ခိၣ်တဘ့ၣ်အံၤတသ့ဘၣ်. အဂ့ၢ်ဒ်လဲၣ် တၢ်ဆီတလဲသးထီဘိလီၤ. အဃိသတးဒီး ပမ့ၢ်ဘၣ်တဲလၢအဖုၣ်န့ၣ် မိၢ်သ့ၣ်တဖၣ်ဆၢမုၢ်လၢ်လၢဖိသ့ၣ်တဖၣ်အံၤကသ့ၣ်ညါခရံာ်, ကသ့ၣ်ညါယွၤ, ဒီးအိၣ်မူဒ်တၢ်ဘၣ်ကစၢ်ယွၤအသိးန့ၣ် မိၢ်သ့ၣ်တဖၣ်အတၢ်ဆၢမုၢ်လၢ်အဒိၣ်ကတၢၢ်လၢပဖိသ့ၣ်တဖၣ်အဂီၢ်လီၤ. ဒီးပနၢ်ဟူဘူးမးအိၣ်, ပလဲၤခီဖျိပှၤတနီၤနီၤ ယဲဒုးယလဲၤခီဖျိဘၣ်, ပှၤအါဂၤဒ်အါဂၤလၢယကနၣ်လၢကလဲၤခီဖျိဘၣ်လီၤ. မိၢ်တဂၤအတၢ်ထုကဖၣ်အဃိဒီး ဆီတလဲက့ၤပတၢ်အိၣ်မူ, ဒီးပထံၣ်ဘၣ်တၢ်လီၤလးသ့ၣ်တဖၣ်မၤအသးလၢပတၢ်အိၣ်မူ, ပထံၣ်ဘၣ်တၢ်လၢပကီၢ်ပကပိာ်ကပၤသ့ၣ်တဖၣ်မၤအသး, ခီဖျိမိၢ်သ့ၣ်တဖၣ်အတၢ်ထုကဖၣ် ပထံၣ်ဘၣ်ဒီး မ့ၢ်တၢ်လၢအလီၤကမၢကမၣ်ဒိၣ်မးလၢပဂီၢ်န့ၣ်လီၤ. အဃိသတးဒီး တနံၤညါအံၤ သးအိၣ်ဟ့ၣ်သဆၣ်ထီၣ်သကိးပဝဲမိၢ်သ့ၣ်တဖၣ်အခံလၢ ပကဆၢဂ့ၤဆၢဝါပဖိသ့ၣ်တဖၣ် ဒီးဆိၣ်ဂ့ၤဆိၣ်ဝါ ဒီးထုကဖၣ်တၢ်လၢအဝဲသ့ၣ်အဂီၢ်မ့ၢ်တၢ်လၢအကါဒိၣ်လီၤ. ဒီးဖဲပစံးဒ်န့ၣ်န့ၣ် ပသ့ၣ်နီၣ်ထီၣ်ဘၣ် မိၢ်သ့ၣ်တဖၣ်န့ၣ် မ့ၢ်ပှၤလၢအတၢ်မၤအါကတၢၢ်လၢဟံၣ်, ဒီးပမ့ၢ်ကွၢ်န့ၣ် ခီဖျိတၢ်မၤအါအဃိဒီး ပသးန့ၣ်ဖုၣ်လီၤ. တၢ်ဝဲန့ၣ် တၢ် natural တၢ်မၤမံအါန့ၣ် ပသးဖုၣ်လီၤ. ဒီးပသးမံဖုၣ်လီၤန့ၣ် တၢ်ဆၢဂ့ၤဆၢဝါသ့ၣ်တဖၣ် တညီနုၢ်ဟဲထီၣ်လီၤလၢပကိာ်ပူၤဘၣ်. အါဒၣ်တက့ၢ်န့ၣ် ဟဲထီၣ်လီၤ ကလၢ်ကခဲလၢာ်. အဃိသတးဒီး အကါဒိၣ်လၢ ပဝဲမိၢ်သ့ၣ်တဖၣ်စ့ၢ်ကီး ပကပာ်သူၣ်ပာ်သး, ပသးမံဖုၣ်ဒၣ်က့ၤ ပမ့ၢ် ပဆိၣ်ဂ့ၤမ့ၢ်တကဲန့ၣ် ပ့ၢ်တခါပကိာ်ပူၤတဘျီ, မ့တမ့ၢ်န့ၣ် အဆ့ၣ်ဝဲန့ၣ် ဟဲထီၣ်လီၤတၢ်ဆိၣ်ဂ့ၤ. အဃိသတးဒီး ပကပာ်သူၣ်ပာ်သးဒီး ပကမၤသကိးအဂ့ၤကတၢၢ်လၢပဖိသ့ၣ်တဖၣ်အတၢ်ဘၣ်ဆိၣ်ဂ့ၤအဂီၢ်န့ၣ်လီၤ. အဃိသတးဒီး ခဲအံၤပဆိကမိၣ်သကိးတၢ်ဂ့ၢ်သၢမံၤလၢမိၢ်သ့ၣ်တဖၣ်အတၢ်မ့ၢ်တၢ်, ခီၣ်ထံးတမံၤတမံၤ မိၢ်သ့ၣ်တဖၣ် အတၢ်လုၢ်ဘၢ အတၢ်တူၢ်တၢ်လၢပဂီၢ်, မိၢ်တဖၣ်အတၢ်ဒိးဘၢပှၤ, မိၢ်တဖၣ်အတၢ်ထုကဖၣ်အတၢ်ဆၢဂ့ၤ ပမၤလိဝံၤအလီၢ်ခံန့ၣ် အကါဒိၣ်လၢတနံၤညါအံၤ ဒ်မ့ၢ်မိၢ်မုၢ်နံၤအသိးန့ၣ် အကြၢးအကါဒိၣ်လၢပကအိၣ်ဒီးတၢ်စံၣ်ညီၣ်အၢၣ်လီၤ ဒီးတၢ်အၢၣ်လီၤတမံၤမံၤလၢ ပကမၤတၢ်မနုၤလဲၣ် လၢပမိၢ်အဂီၢ်န့ၣ်, လၢပကဒုးသးခုက့ၤပမိၢ်လၢမုၢ်တနံၤအဂီၢ်န့ၣ် အကါဒိၣ်လၢပကဆိကမိၣ်လီၤ. အဃိသတးဒီး တၢ်အိၣ်နီၤဖးတၢ်နီၤဖးလွံၢ်ဘီတဘီလၢအမ့ၢ်ဝဲ အိၣ်မူထီၣ်ဘးက့ၤမိၢ်တၢ်ဆၢမုၢ်လၢ် A life that fulfills mother's wishes. ပကဂုာ်ကျဲးစၢး ဒီးမၤလၢပှဲၤက့ၤပမိၢ်အတၢ်ဆၢမုၢ်လၢ် ဒီးပသ့ၣ်ညါဘၣ်လီၤ. တနံၤညါအံၤ ဒ်အမ့ၢ်မိၢ်မုၢ်နံၤအသိးန့ၣ် ဘၣ်တၢ်ပာ်ပနီၣ်အီၤလၢမိၢ်မုၢ်နံၤ ဒီးအိၣ်ဒီးတၢ်တိာ်အါမံၤ, ပှၤလၢအဒုးကဲထီၣ်မုၢ်တနံၤန့ၣ် အိၣ်ဒီးအတၢ်တိာ်တၢ်မုၢ်လၢ်အါမံၤ, ဒီးလၢတၢ်တိာ်တၢ်မုၢ်လၢ်အါမံၤအပူၤန့ၣ် ပမ့ၢ်ကွၢ်ကဒါက့ၤန့ၣ် ပထံၣ်ဘၣ်လၢ မ့ၢ်ဒ်မုၢ်နံၤတသီလၢပကသ့ၣ်နီၣ်ထီၣ်က့ၤပမိၢ်အတၢ်မ့ၢ်တၢ်, ဒီးပမိၢ်အတၢ်ဂ့ၤတၢ်ဝါ, ဒီးပမိၢ်အတၢ်မၤတၢ်လၢပဂီၢ်သ့ၣ်တဖၣ်, ဒ်န့ၣ်အသိး ပကမၤလၤကပီၤအဝဲသ့ၣ် ခီဖျိအတၢ်မ့ၢ်မိၢ်တဂၤလၢပဂီၢ်အသိး, ဒီးဒ်န့ၣ်အသိး မ့ၢ်တၢ်လၢအတၢ်ပှၤလၢပကမၤလၢထီၣ်ပှဲၤထီၣ်အတၢ်ဆၢမုၢ်လၢ်အဂီၢ်စ့ၢ်ကီးန့ၣ်လီၤ. အဃိသတးဒီး ပတၢ်နီၤဖးလွံၢ်ဘီတဘီလၢ စံးဝဲလၢပကမၤလၢထီၣ်ပှဲၤထီၣ်ပမိၢ်အတၢ်မုၢ်လၢ်အဂီၢ်န့ၣ် သးအိၣ်က့ၤ ပကဆိကမိၣ်ထီၣ်တၢ်ဂ့ၢ်ဖိသၢမံၤ, ဒီးတၢ်သံကွၢ်ဖိသၢမံၤ, တၢတမံၤအံၤန့ၣ် တၢ်တမံၤလၢယနၢ်ဟူညီနုၢ်လၢယမိၢ်အအိၣ်န့ၣ် မ့ၢ်တၢ်မနုၤလဲၣ်. တဘျီဘျီ ကိးနံၤဒဲးဘၣ်, လၢပတဘျီအါဒၣ်တၢ်တက့ၢ် ပမိၢ်န့ၣ် ကလၤတၢ်ဆူၣ် တဲတၢ်ပှၤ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 , တဘျီဘျီဘၣ်သ့ၣ်သ့ၣ် ကမ့ၢ်လၢတၢ်အ့ၣ်လိာ်အပူၤမ့ၢ်ဂ့ၤ, တဘျီဘျီကမ့ၢ်လၢ တၢ်ကတိၤတမံၤမံၤ တၢ်သိၣ်မ့ၢ်ဂ့ၤ, တၢ်ဟ့ၣ်ပလီၢ်မ့ၢ်ဂ့ၤ, အါစုအါဘျီထီၣ်ညီနုၢ်လၢအခီၣ်အထးခိၣ် မ့ၢ်တၢ်မနုၤလဲၣ်. အခါဒိၣ်ပကဆိကမိၣ် တၢ်အံၤန့ၣ် အိၣ်ဒီးအခီပညီ, ပနၢ်ဟူအဘျီအါကဲၣ်ဆိးအဃိဒီး တလၢထီၣ်လီၤလၢပနၢ် နားရှံသွားတဲ့အထိ မ်အသုတမ့ၢ်ဒ်န့ၣ်. အဂ့ၢ်ဒ်လဲၣ်, တနံၤညါအံၤ ပကဆိကမိၣ်က့ၤ ပမိၢ်ထီဘိညီနုၢ်တဲပှၤတၢ်မနုၤလဲၣ်. တဘျီဘျီ ယဖိမုၣ်န့ၣ် အမိၢ်တဲညီနုၢ်အီၤ တဘၣ်သ့အီၣ်နစၢ်ဒံး, ယထံၣ်နၤတၢတၢနအီၣ်နစၢ်လီၤ. အဝဲန့ၣ်န့ၣ် စဲးဖိဝဲထီဘိန့ၣ် တဲညီနုၢ်ဝဲ မ့ၢ်ယဖိခွါန့ၣ် တဲဝဲ ဖးလံာ်စီဆှံ ဖးလံာ်စီဆှံ ဖးလံာ်စီဆှံ, ဒီးတဘျီဘျီန့ၣ် ဒ်ပှၤသးစၢ်အသိး နနၢ်ဟူယံာ်လီၤ နနၢ်န့ၣ် သ့အဆင်တပြေ, သ့သ့ပျ့ၤဒီး ယန့ၣ်ဒီးမၤကၢ်လၢ်, မ့ၢ်မ့ၢ်ဖးလံာ်စီဆှံန့ၣ် တအဲၣ်ဒိးဖးလၢၤ, မ့ၢ်တမ့ၢ်အီၣ်စၢ် အဲၣ်ဒိးအီၣ်, ဒ်န့ၣ်စ့ၢ်မ့ၢ်နီၤ. အဃိသတးဒီး တမံၤတမံၤအံၤ ပမိၢ်သ့ၣ်တဖၣ်အိၣ်ဒီးအတၢ်စံးတၢ်ကတိၤ ကမ့ၢ်အပုံစံဒ်လဲၣ်ဒ်လဲၣ်မဆါ အိၣ်ဒီးအခီပညီလၢအလီၢ်ခံန့ၣ်လီၤ. အဃိသတးဒီး ပကဆိကမိၣ်က့ၤအခီၣ်ထံးတဘီ ပမိၢ်သ့ၣ်တဖၣ် ပနၢ်ဟူညီနုၢ်မနုၤလၢအဝဲသ့ၣ်အအိၣ်လဲၣ်. ကါဒိၣ်လၢပကဆိကမိၣ် ဒီးခံဘီတဘီပကဆိကမိၣ် တၢ်စံးတၢ်ကတိၤအံၤအလီၢ်ခံန့ၣ် မ့ၢ်အိၣ်ဒီးအတၢ်တိာ်အတၢ်မုၢ်လၢ် ဒီးအခီပညီမနုၤလဲၣ်. တဘျီဘျီခီဖျိအသးဖုၣ်ဝဲဂ့ၤဂ့ၤ, ကွၢ်ဝဲအမဲာ်နီၢ်အဃိဂ့ၤဂ့ၤ, ကတဲဝဲအါစုအါဘျီ, သနာ်က့န့ၣ် တၢ်ကတိၤဝဲန့ၣ်အလီၢ်ခံန့ၣ် အိၣ်ဒီးအတၢ်မုၢ်လၢ်အါကံလီၤ. ပစံးတၢ်ကလိာ်, ဒီးမံၤမ့ၢ်တဲလၢယတၢ်လဲၤခီဖျိန့ၣ်, ယမိၢ်န့ၣ် တသ့ကတိၤတၢ်ဆူၣ်ဆူၣ်ကိၢ်ကိၢ်, ဒီးကတိၤညီနုၢ်တၢ်တသ့အ့ၣ်လိာ်ဘၣ်အါ, ဘၣ်ဆၣ်ဒီး ယဲယဂီၢ်န့ၣ် တဲဝဲညီနုၢ်ဝဲ မၤတဲဝဲတမံၤန့ၣ် မၤလိတၢ်ညီညီ, တၢ်ကတိၤဝဲန့ၣ် ကဲထီၣ်တၢ်လၢယဂီၢ်လၢယကဆိကမိၣ်, အဃိသတးဒီး ဖဲအံၤပဝဲပှၤလၢဘူၣ်သကိးဘါသကိးတၢ်ကိးဂၤဒဲးစ့ၢ်ကီး ပကအိၣ်အီၤလီၤနီၤ, တမံၤမံၤဒုကအိၣ်လီၤ. ဒ်သိးတဂီၤညါယသံကွၢ်ယဖိမုၣ်, ဖိမုၣ်မိၢ်မိၢ် တဲညီနုၢ်နၤ နနၢ်ဟူညီနုၢ်တၢ်မနုၤလဲၣ်. အမိၢ်တဲအိၣ်အါကံဒီး, အါကံကျါန့ၣ် နသ့ၣ်နီၣ်မနုၤလဲၣ်. ကါဒိၣ်လၢပကသ့ၣ်နီၣ်တမံၤ, တမံၤလီၤ တနံၤညါအံၤ တမံၤဒီးခဲငါက ပစံးတၢ်ကလိာ် ပကသ့ၣ်နီၣ်လၢခံတမံၤ, အကါဒိၣ်လၢတနံၤညါအံၤ ပကပာ်ပနီၣ်ဒီး ပကဆိကမိၣ်သ့ၣ်နီၣ်ထီၣ်က့ၤ, ဒီးခံမံၤတမံၤဒ်တဲအသိးလီၤ, လၢအတၢ်စံးတၢ်ကတိၤဝဲန့ၣ်အလီၢ်ခံန့ၣ် အိၣ်ဒီးတၢ်မုၢ်လၢ်မနုၤလဲၣ်. အဝဲန့ၣ် ကြၢးလၢပသ့ၣ်ညါ ဘၣ်မနုၤလဲၣ်န့ၣ် ခီဖျိ ရူးတၢ်, ပတဲပှၤကညီပတဲညီနုၢ် ရူးတၢ် ရူးတၢ်, ရူးတၢ်မ့ၢ်အါန့ၣ် ပှၤတအဲၣ်ဒိးကနၣ်, ဒ်သိးဒ်န့ၣ်အသိးလီၤ ဖိသ့ၣ်တဖၣ်စ့ၢ်ကီးတအဲၣ်ဒိးကနၣ်ကဲၣ်ဆိးလၢၤဘၣ်. ဘၣ်ဆၣ်ဒီးတနံၤညါအံၤ ကွၢ်ဖဲအကတဲတၢ်န့ၣ် ပကဆိကမိၣ် တဲတ့ၢ်ယၤမနုၤတမံၤလဲၣ်. ဒီးဖဲပဆိကမိၣ်တၢ်ဝဲန့ၣ်အခါ ယအဲၣ်ဒိးမၤ emphasize တခါလၢ ပကဆိကမိၣ် ဒ်ပမိၢ်တအိၣ်လၢၤဘၣ်ပှၤတဂၤအသိး, ဘၣ်မနုၤလဲၣ်န့ၣ် ပမ့ၢ်ပမိၢ်မ့ၢ်အိၣ်ဒီးပှၤန့ၣ် ပတသ့ပာ်ဒုးပာ်ကဲဘၣ်ဘၣ်နီၤ. ဘၣ်မနုၤလဲၣ်န့ၣ် အတၢ်ဝဲ ပမိၢ်တဲပှၤဒီး ပမ့ၢ်က့ဒီးပထံၣ်အီၤဒီး ပတဲကဒံကတဲကဒါအီၤဒီး ဝံသးန့ၣ်လီၤ. ဘၣ်ဆၣ်ဒီး ပကဆိကမိၣ် ဒ်ဖိတဂၤလၢအမိၢ်တအိၣ်လၢၤဘၣ်ဒီးအီၤဘၣ်. အဝဲန့ၣ်န့ၣ် ယဲယနီၢ်ကစၢ်လဲၤခီဖျိဘၣ်ဒီး ဖဲအံၤစ့ၢ်ကီးလၢပကလဲၤခီဖျိဘၣ် ပှၤလၢအမိၢ်တအိၣ်လၢၤသ့ၣ်တဖၣ် ဒီး ပကသ့ၣ်နီၣ်ထီၣ်က့ၤ ဘၣ်မနုၤလဲၣ်န့ၣ် ပဆိကမိၣ်အါဒၣ်တၢ်ယံာ် ယမိၢ်ဂ့ၤလၢယဖီခိၣ်ဒ်လဲၣ်, ယမိၢ်တဲတ့ၢ်ယၤမနုၤလဲၣ်, တၢ်ဝဲသ့ၣ်တဖၣ်န့ၣ် အဝဲသံဆၢကတီၢ်မး ပဆိကမိၣ်ညီနုၢ်, မ့ၢ်တသံန့ၣ် ပတသ့ဆိကမိၣ်ဘၣ်. အဃိသတးဒီး ပကဆိကမိၣ်တနံၤညါအံၤ ပကဆိကမိၣ်ဒ်ပမိၢ်မ့ၢ်ပှၤလၢအလဲၤသရၣ်တ့ၢ်ပှၤတဂၤအသိး, ဒီးပကဆိကမိၣ်လီၤတံၢ်လီၤဆဲး မ့ၢ်တၢ်မနုၤလဲၣ်. ဒီးလၢအလီၢ်ခံန့ၣ် ပကဆိကမိၣ်သကိးလၢ တၢ်လၢအစံးပာ်တဲပာ်တဂၤသ့ၣ်တဖၣ်အံၤန့ၣ် မ့ၢ်လၢမနုၤအဂီၢ်လဲၣ်, အခီပညီဒ်လဲၣ်, အဲၣ်ဒိးဝဲတၢ်မနုၤလဲၣ်န့ၣ် ပကဆိကမိၣ်ထွဲအခံဒီး ပကလူၤထွဲပိာ်ထွဲမၤထွဲန့ၣ် မ့ၢ်တၢ်လၢအကါဒိၣ်, ဒီးတၢ်သံကွၢ်သၢဘီတဘီလၢမ့ၢ်ဝဲ မ့ၢ်ပကဟ့ၣ်ဆၢမၤလၤကပီၤအီၤ ခီဖျိပတၢ်အၢၣ်လီၤအီလီၤလၢပကမၤလၢပှဲၤအီၤမနုၤတမံၤလဲၣ်. အဃိသတးဒီးတနံၤညါအံၤ ပမ့ၢ်ဆိၣ်ကဒါက့ၤတၢ်ဂ့ၢ်ခဲလၢာ်န့ၣ် အဲၣ်ဒိးလၢပဝဲကိးဂၤဒဲး ပကသ့ၣ်နီၣ်ဆိကမိၣ်က့ၤ ပမိၢ်အတၢ်စံးတၢ်ကတိၤဒီးပှၤအါကတၢၢ်, အ frequency အါကတၢၢ်န့ၣ်မနုၤလဲၣ် ပကဆိကမိၣ် ဒီးတကတၢၢ်ဖဲန့ၣ်လီၤ. ယမိၢ်ဒၣ်ရူဒၣ်ရူဒၣ်ရူဒၣ်ထီဘိလီၤ. ပတဆိကမိၣ်တုၤဖဲန့ၣ်ဝဲန့ၣ် ပကဆိကမိၣ်ဆူမဲာ်ညါ အလီၢ်ခံန့ၣ် မ့ၢ်အဲၣ်ဒိးတဲယၤမနုၤလဲၣ်. ဒီး ပကမူထွဲမၤထွဲဒီးမၤလၤကပီၤ မၤလၢထီၣ်ပှဲၤထီၣ် ပတၢ်ပမိၢ်အတၢ်ဆၢမုၢ်လၢ်န့ၣ် မ့ၢ်တနံၤညါအံၤ တၢ်ဂ့ၢ်လၢပအဲၣ်ဒိးမၤလိသကိးလၢမုၢ်တနံၤန့ၣ်လီၤ. ပမ့ၢ်ကွၢ်ဖဲလံာ်ခံမိၤၡ့ ဆၢဒိၣ် 12 ဆၢဖိ 14 န့ၣ် ပကသ့ၣ်ညါ လၢကစၢ်ယွၤစံးဘၣ်စီၤမိၤၡ့ဒီးစီၤအၤဟရိၣ်ဒ်သိး ပှၤအံၣ်စရ့လးဖိတဖၣ်ကပာ်ပနီၣ်မုၢ်တနံၤလၢ အဒုးထူၣ်ဖျဲးထီၣ်အီၤလၢ အဝဲသ့ၣ်လၢကုၢ်အလီၢ် ဒီးစံးဝဲ ဒီးတၢ်လၢမုၢ်တနံၤအံၤ ကကဲထီၣ်တၢ်သ့ၣ်နီၣ်ထီၣ်က့ၤလၢသုဂီၢ်, ဒီးသုဘၣ်တိၢ်န့ၢ်အီၤ လၢတၢ်မၤဘူၣ်ယွၤလီၤစိၤလီၤဃာ်လီၤ. သုဘၣ်မၤအီၤလၢတၢ်မၤဘူၣ် လၢတၢ်မၤလိာ်အထူအယိာ်လီၤ. လံာ်စီဆှံတဆၢအံၤတဲပှၤလီၤတံၢ်လီၤဆဲးလီၤ. ဒ်တနံၤအံၤ ပကပာ်ပနီၣ်အီၤ, ဒ်န့ၣ်အသိး ဖဲအံၤ ပထံၣ်ဘၣ်လၢကစၢ်ယွၤစံးဝဲ သ့ၣ်နီၣ်ထီၣ်အီၤ, တိၢ်န့ၢ်အီၤလၢတၢ်မၤဘူၣ်ယွၤလီၤစိၤလီၤဃာ်, ဒ်ယွၤမၤလိာ်အပှၤဂီၢ်မုၢ်အသိး, တနံၤညါအံၤ ယွၤမၤတၢ်အဒိၣ်လၢနၤဒီးယၤပဂီၢ် ခီဖျိပမိၢ်အဃိ, ဂ့ၤလၢပကသ့ၣ်နီၣ်အီၤ, တိၢ်န့ၢ်အတၢ်မၤလိာ်, ဒီးအိၣ်မူထီၣ်ဘးက့ၤအတၢ်မုၢ်လၢ်တက့ၢ်န့ၣ် မ့ၢ်ပတၢ်ဟ့ၣ်ဂံၢ်ဟ့ၣ်ဘါဒီး ပတၢ်ဟ့ၣ်သဆၣ်ထီၣ်လိာ်သကိးပသးပခံ လၢမုၢ်နံၤတနံၤအံၤန့ၣ်လီၤ. မ်ယွၤဆိၣ်ဂ့ၤပမိၢ်ကိးဂၤဒဲး လၢ ဆံးစၢ်န့ၢ်ပဝဲဖိသ့ၣ်တဖၣ် ဒီးအတူၢ်တၢ်လၢပဂီၢ် လၢအဟ့ၣ်ခီပှၤ အတၢ်မ့ၢ်တၢ် ဒ်ပတၢ်န့ၢ်သါအသိး ပစံးဘျုးဘၣ်သုကိးဂၤဒဲး, ဒီးပအၢၣ်လီၤပသးလၢပကဂုာ်ကျဲးစၢးမၤအဂ့ၤကတၢၢ် လၢပကဒုးသးခုက့ၤပမိၢ် လၢအအိၣ်မူဒီးပှၤမ့ၢ်ဂ့ၤ, လၢအသံသဒၣ်ပှၤဒၣ်လဲာ်မ့ၢ်ဂ့ၤ, ကကွၢ်လီၤပှၤလၢမူခိၣ်ဒီးကသးခုအီၤန့ၣ် မ်ဂုာ်ကျဲးစၢးသကိးတက့ၢ်. တၢ်ဘျုး.